အေးဆေး အခု ဒဏ်ရာရတာ ကျန်တဲ့လူတွေ ဘယ်မှာလဲ။ ဘယ်နှစ်ယောက်ရှိလဲ အမ။ ကျန်တဲ့လူ အများကြီး ကျန်တဲ့လူတွေရော။ အခုက မင်းတို့ လောလောဆယ် အဲ့မှာ ဘယ်နှစ်ယောက် ကျန်သေးလဲ။ လေးယောက်။ အခုက လူစုကွဲနေတာပေါ့နော်။ Okay, okay. လာ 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 တက်လာ ဒီဘက် တက်လာ ငါ ဒီမှာရှိတယ်။ လာ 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 ဒီဘက်လာ။ သီတထြၢတဂ့ၤ။ မင်းတို့ ဒီလောက် စကားများတာ ငါ လာ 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 ဒီမှာလာ။ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤညါန့ၣ် အဲၣ်ဒိးပာ်ဖျါသုတၢ်ကစီၣ်တစဲးဖိမ့ၢ်နီၤ. တၢ်ကစီၣ်န့ၣ် ဘၣ်ဃးလၢသုးက့ဃုတကပၤ, ဘၣ်ဃးလၢအဝဲဒၣ်ကညီကီၢ်စဲၣ် နိၣ်တကီကီၢ်ဆၣ် အဝဲဒၣ် KNLA ဒီးအဝဲဒၣ်ပယိၤဂီၤ အဝဲဒၣ်သုးကျိၤမ့ၢ်နီၤ ပာ်ဖှိၣ်ထီၣ်အသးဒီး လဲၤခးဝဲဒၣ်ဒုၣ်ဒါလၢတၢ်ဘၢၣ်စၢၤ လၢတၢ်လီၢ်တတီၤန့ၣ်လီၤ. အဃိန့ၣ် ပသ့ၣ်ညါဝဲဒၣ်လၢဒုၣ်ဒါဒီး အဝဲဒၣ်ဒ်တၢ်ကွဲးပာ်ဖျါအသိးအီၤဒုဒီး အဝဲဒၣ်အသံန့ၣ် ဝဲဒၣ်လွံၢ်ဂၤ, ဒီးဘၣ်တၢ်ဖီၣ်ချုးန့ၣ် အိၣ်ဝဲဒၣ် 16 ဂၤ, ဒီးလၢအစံၣ်ဖျိးန့ၣ် အိၣ်ဝဲဒၣ် 23 ဂၤ, ဒီးခဲလၢာ်အကျါန့ၣ် အိၣ်ဝဲဒၣ် 43 ဂၤ. အဝဲသ့ၣ်ဟဲထီၣ်ဝဲဒၣ်လၢတၢ်ဘၢၣ်စၢၤဒီးတၢ်ခးခိးခးအီၤန့ၣ်လီၤမ့ၢ်နီၤ. တၢ်ခးအီၤဒုန့ၣ် ကဲထီၣ်သးဖဲလၢစးလၢ အဝဲဒၣ်တၢ်ဒုးတၢတဘျီဒုန့ၣ် ကဲထီၣ်သးဖဲ 15 သီ အဝဲဒၣ်ဂီၤခီ 3 နၣ်ရံၣ် တုၤလီၤလၢ 6 နၣ်ရံၣ်, ဖဲန့ၣ်တၢ်ဒုးကဲထီၣ်သးလၢအဝဲဒၣ် ဘၣ်သဂၢၢ်ခးလိာ်သးဖဲန့ၣ်တဘျီ, ဒီးခံဘျီတဘျီဒုန့ၣ် ဘၣ်တၢ်ခးလိာ်သး တၢ်ခးကဲထီၣ်သးလၢ ဖဲ 16 သီနံၤ လါအီးကထိဘၢၣ် လၢဂီၤခီ 6 နၣ်ရံၣ်တုၤလီၤလၢ အဝဲဒၣ် 12 နၣ်ရံၣ်တဘျီ တၢ်ဘၣ်သဂၢၢ်ခးလိာ်သးဟဲကဲထီၣ်ဝဲ ဒီးပယီၤသုးလၢအဟဲထီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် စကခ 13 အစုတီၤဖီလာ် ခမရ 358 အဝဲဒၣ်အသုးရ့ၣ်မ့ၢ်နီၤ, အဝဲသ့ၣ်ဟဲဝဲဒၣ်လၢ ဘၣ်တၢ်ခီခးအီၤလၢအဝဲဒၣ်တကုၢ်ခံ ဒီး တခးခံအဘၢၣ်စၢၤ အဝဲဒၣ်ဃိၣ်တကီ အဝဲဒၣ်လၢ အဝဲဒၣ်အဝဲသ့ၣ်ဟဲဝဲဒၣ်လၢပကတဲလၢ စံးလီၢ် လၢပကတဲလၢ ဟဲတဲဝဲ ဟဲဝဲဒၣ်လၢတၢ်သူၣ်ဘုဖျးဘုအလီၢ်တကပၤမ့ၢ်နီၤ, လၢတၢ်သူၣ်တၢ်ဖျးအဝဲပကတဲလၢစံးလီၢ်တကပၤန့ၣ် အဝဲသ့ၣ်ဟဲဝဲကျဲဖဲန့ၣ် ဒီးတၢ်ခိးခးအဝဲသ့ၣ်ဒီးဖဲန့ၣ် ဒ်ယတဲမုၢ်ကီၢ်အသိးလီၤ. အသံဝဲလွံၢ်ဂၤ ဒီးအဘၣ်ဒိအိၣ်ဝဲဒၣ် 23 ဂၤ, အဝဲစံၣ်ဖျိးဝဲဒၣ် 23 ဂၤ ဘၣ်တၢ်ဖီၣ်ချုးန့ၢ်အီၤဒီး အဝဲဒၣ် 16 ဂၤလၢအမူဒံးမ့ၢ်နီၤ. တၢ်ဂီၤမူသ့ၣ်တဖၣ်ဒီးအိၣ် နာ်က့ဒီး ယကပာ်ဖျါသုလၢအလိၣ်ဝဲ လၢတၢ်ဂီၤသ့ၣ်တဖၣ်တနီၤ လၢတၢ်ဆှၢန့ၢ်ယၤ လၢတၢ်ဟဲကဲထီၣ်သးလၢတဘျီညါန့ၣ်လီၤမ့ၢ်နီၤ. အဝဲသ့ၣ် တဘျီညါဒ်န့ၣ် အဝဲသ့ၣ်တၢ် ပမ့ၢ်ဘၣ်ကွၢ်လၢတၢ်ဂီၤမူပူၤဒီး အဖျါဝဲဒၣ်လၢပှၤသ့ၣ်တဖၣ်အံၤဒီးအဘၣ်ဒိတဘျုးဂၤ, လၢတၢ်ဖီၣ်ချုးအီၤသ့ၣ်တဖၣ်အိၣ်တဘျုးဂၤ အဃိန့ၣ်မ့ၢ်နီၤ. လၢတၢ်တဘျီညါဒ်န့ၣ် အဝဲဒၣ် ပှၤလၢတၢ်ဖိတၢ်လံၤလၢအမၤန့ၢ်ဝဲန့ၣ် မ့ၢ်ဝဲဒၣ် ယကဖးကွၢ်ပၠးဝဲနီၤ, အမ့ၢ်ဝဲဒၣ် အဝဲဒၣ်လၢပယီၤသုးတကပၤတၢ်ဖီၣ်န့ၢ်ဝဲဒၣ်ကျိန့ၣ် တၢ်န့ၢ်မ့ၢ်ဝဲကျိန့ၣ် မ့ၢ်ဝဲဒၣ် MA1 နွံခိၣ်, MA2 တခိၣ်, MA3 နွံခိၣ်, MA4 န့ၣ် ခံခိၣ်, 60 မမ commando အပျီ အဝဲဒၣ်တခိၣ်, ဒီးယဲၢ်ဖီယဲၢ်ဃု အချံ 1300 ဖျၢၣ်, လက်ပစ်ဗုံး စုကွံာ်မ့ၣ်ပိၢ်န့ၣ် ယဲၢ်ဖျၢၣ်, အဝဲဒၣ်န့ၣ် ကပစ ထုတ် အဝဲဒၣ် 9 မမ တၢ်ဖိတၢ်လံၤတခါ, ဒီး 60 မမ တဖျၢၣ်, RPG အချံခံဖျၢၣ်, ဒီးကျည်ဘောက် အပိၢ် 28 ခါ, ဒီးဝံၤလီၤန့ၣ် အဝဲဒၣ်တၢ်တဲစဲးသၢဖျၢၣ်, ဒီးတၢ်ဆဲးကျိးဆဲးကျၢ အဝဲဒၣ်လၢ အဖးဒိၣ်စဲးဖးဒိၣ်ခါဒီးန့ၢ်ဝဲဒၣ်တဖျၢၣ်, ဒီးအဂုၤအဂၤဒီးန့ၣ် ပယီၤသုးသ့ၣ်တဖၣ်တၢ်ဖိတၢ်လံၤ ဒီဒူၣ်ဒီထၢမ့ၢ်နီၤ လၢတၢ်မၤန့ၢ်အီၤသ့ၣ်တဖၣ် အဝဲဒၣ် လၢတၢ်နံၤညါတၢ်ဖီၣ်န့ၢ်ဝဲဒၣ်ဒုၣ်ဒါလၢတၢ်ဒုးကဲထီၣ်သးတဘျီညါမ့ၢ်နီၤ. ဝဲဒၣ်ယထံၣ်ဝဲဒၣ်လၢပယီၤတၢ်ကစီၣ်နာ်က့န့ၣ် ပာ်လီၤဝဲဒၣ်အသေးစိတ်ဒုး အိၣ်ဒီဒူၣ်ညါမ့ၢ်နီၤ. ဝဲဒၣ် အိၣ်ဒီဒူၣ်ညါ သနာ်က့ဒုးန့ၣ် လၢအကျါဒုးန့ၣ် ယအဲၣ်ဒိးပာ်ဖျါန့ၢ်သုဘၣ်ဃးလၢပယီၤသုးလၢ တၢ်ဖီၣ်အီၤန့ၢ်သ့ၣ်တဖၣ်မ့ၢ်နီၤ. တၢ်ဖီၣ်အီၤန့ၢ်သ့ၣ်တဖၣ် ကအိၣ်လၢပှၤဟ့ၣ်ယၤ အဝဲဒၣ်တၢ်ကစီၣ်အနေနဲ့န့ၣ် ပှၤဖီၣ်န့ၢ် 16 ဂၤန့ၣ် ယကဖးဖျါန့ၢ်သုအမံၤကိးဂၤဒဲးမ့ၢ်နီၤ. ဒ်သိးဒီး အဝဲဒၣ်ပှၤကသ့ၣ်ညါထွဲအဂီၢ် ဒီးကဝဲဒၣ်ပှၤတဂၤန့ၣ် အမံၤဝဲဒၣ် ကျော်မြင့်ဇော် အသးအိၣ်ဝဲဒၣ်နံၣ် 50 အယၤခၣ်ဘူၣ် အဝဲဒၣ်န့ၣ် အဝဲဒၣ်အမး အဝဲ 914 ဘျီန့ၣ်လၢ ဖဲန့ၣ်ပတတဲဖျါခဲလၢာ်ဘၣ်မ့ၢ်နီၤ. ဘျီန့ၣ် စကစ 13 အစုတီၤဖီလာ် ခမရ 5385 အဝဲနီၣ်ဂံၢ်တၢတဂၤ ဒီးနီၣ်ဂံၢ်ခံဂၤတဂၤန့ၣ် ရဲလင်းကျော် အသးအိၣ်ဝဲဒၣ် 24 နံၣ် ဘျီန့ၣ် ဒီးအဂၤတဂၤန့ၣ် ဦးမြစိုး အသးအိၣ်ဝဲဒၣ် 52 နံၣ် တၢ်ကၠၣ်ကၠံမ့ၢ်နီၤ. ဒီး ဦးသိန်းထူးအောင် အသးအိၣ်ဝဲဒၣ်နံၣ် 31 နံၣ် အဝဲဒၣ်မ့ၢ်ဝဲဒၣ်ပှၤသုးဖိ ဒီး ဒီးဖိဘျီဟဲလီၤ ဒီး ကိုရန်နိုင်ဝင်း န့ၣ် အသးအိၣ်ဝဲဒၣ် 32 နံၣ် အဝဲဒၣ်မ့ၢ်သုးဖိ ဒီးဃုဂၤတဂၤန့ၣ် မ့ၢ်ဝဲဒၣ် ကြည်ဝင်း အသးအိၣ်ဝဲဒၣ်နံၣ် 50 အဝဲကဲဝဲဒၣ်တၢ်ကၠၣ်ကၠံ လီၤနွံဂၤတဂၤန့ၣ် နိုင်ထွန်း အသးအိၣ်ဝဲဒၣ် 31 နံၣ် အဝဲကဲဒုးတၢ်ကၠၣ် လီၤန့ၣ် ဇော်နိုင်ဌေး အသးအိၣ်ဝဲဒၣ် 30 နံၣ် ဒီးကဲဝဲဒၣ်သုးဖိ ဒီး မြင့်မြသူ အသးအိၣ်ဝဲဒၣ် 27 နံၣ် ဝဲဒၣ်ကဲဝဲဒၣ် ဗိုလ်ကြီး ပှၤခွံဂၤတဂၤ ဒီးအဂၤ 11 ဂၤန့ၣ် ကဲဝဲဒၣ် အောင်ကြီး အသးအိၣ်ဝဲဒၣ် 38 နံၣ် မ့ၢ်ဝဲဒၣ်သုးဖိ ဒီး 11 ဂၤအီၤဒ်န့ၣ် အေးမင်းထက် အသးအိၣ်ဝဲဒၣ် 21 နံၣ် မ့ၢ်ဝဲဒၣ်သုးဖိယိယိဖိ ဒီး 12 ဂၤတဂၤဒ်န့ၣ် ကဲဝဲဒၣ် အောင်ကျော်မင်း အသးအိၣ်ဝဲဒၣ် 37 နံၣ် အဝဲကဲဒၣ် ဗိုလ်ကြီး သုးခိၣ်မ့ၢ်နီၤ ဒီး 13 ဂၤတဂၤန့ၣ် ကိုလွင်ကိုလတ် အသးအိၣ်ဝဲနံၣ် 40 ဝဲဒၣ်ကဲဝဲဒၣ်တၢ်ကၠၣ် အသုးတၢ်ကၠၣ်တဂၤစ့ၢ်ကီး ဒီး ပြည့်စုံ 14 ဂၤတဂၤန့ၣ် ပြည့်စုံ အသးအိၣ်ဝဲဒၣ် 16 နံၣ် ဝဲဒၣ်သုးဖိလီၤ. ဒီး 15 ဂၤတဂၤန့ၣ် မ့ၢ်ဝဲဒၣ် ကျော်မိုး အသးအိၣ်ဝဲဒၣ် 54 နံၣ် ဝဲဒၣ်ဒုးတၢ်ကၠၣ် ဒီး 16 ဂၤတဂၤန့ၣ် အသးအိၣ်ဝဲဒၣ် 38 နံၣ် ဝဲဒၣ်ခဲလၢာ်ခဲဆ့ပာ်ဖှိၣ်န့ၣ် အိၣ်ဝဲဒၣ် 40 အဝဲဒၣ်သုးမုၢ်ဒိၣ်လၢဟဲထီၣ်သ့ၣ်တဖၣ်န့ၣ် အိၣ်ဝဲဒၣ် 43 ဂၤ လၢသုးကျိၤတကျိၤန့ၣ် ဒီးတၢ်ဖီၣ်န့ၢ်ဝဲဒၣ် 16 ဂၤဒီး အသံဝဲဒၣ်လွံၢ်ဂၤဒီး ဃ့ၢ်ပူၤဖျဲးအသးန့ၣ်ဝဲဒၣ် 23 ဂၤ ဒီး တၢ်ဖိတၢ်လံၤသ့ၣ်တဖၣ်တၢ်ဖီၣ်န့ၢ်အီၤ န့ၢ်ဝဲဒီဒူၣ်န့ၣ်လီၤ. အဝဲတၢ်တခါဒ်န့ၣ် ပှၤလၢအကနၣ်မ့ၢ်တလီၤတံၢ်ဘၣ်ဒီး သုကနၣ်ကယီကယီနီၤ. ဖဲန့ၣ်အိၣ်ဒၣ်လၢအသုးနီၣ်ဂံၢ်သ့ၣ်မနုၤသ့ၣ်တဖၣ်မ့ၢ်နီၤ နာ်က့ဒီး ဆိကမိၣ်လၢ ယတတဲလၢၤဘၣ် အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်ကမၤဒၣ်ဝဲလီၤ. ဒီးကဲဒီးသုးမုၢ်ဒိၣ်တၢ်ပာ်ဖျါအသုးအီၤဒုဒီး ကဲသးဒီး စံၣ်သုံးပါး သုးမုၢ်ဒိၣ်တၢ် သူၣ်တၢ်သီသၢမံၤ သၢထံၣ်တခါန့ၣ်ဒီး အဝဲသ့ၣ်ကလူၤပိာ်ထွဲဝဲဒီး အဝဲသ့ၣ်ကရဲၣ်ကျဲၤဝဲလၢကျဲဒ်လဲၣ်အီၤဒုန့ၣ် အိၣ်ဝဲဒၣ်လၢသုးမုၢ်ဒိၣ်စုပူၤ သုးမုၢ်ဒိၣ်သ့ၣ်တဖၣ်ဒီး ဆိကမိၣ်လၢဒ်အခိၣ်အနၢ်လၢတၢ်ဖီခိၣ်အိၣ်ဝဲအသိးဒီး ကဆှၢဝဲဒၣ်လၢအခိၣ်အနၢ်သ့ၣ်တဖၣ်စုပူၤလၢကဟံးမူဟံးဒါန့ၣ်လီၤ. ဒီးတၢ်ဒုးတဘျီညါဒီး ကဲဝဲဒၣ် သုးရ့ၣ် 17 အဝဲဒၣ် ဒီးသုးရ့ၣ် 17 ဒ်မ့ၢ်တၢ် KNLA မ့ၢ်နီၤ ဒီးပယီၤဂီၤအသုးမုၢ်ဒိၣ်သ့ၣ်တဖၣ်ပာ်ဖှိၣ်ထီၣ်အသးဒီး မၤသကိးတၢ်ဒီးခးဝဲဒၣ်ဒုၣ်ဒါ လၢတဘျီညါမ့ၢ်နီၤ အဝဲဒၣ် ဒုၣ်ဒါတၢ်ဘၣ်ဒိဘၣ်ထံးဒီးတၢ်ဂီၤသ့ၣ်တဖၣ်အိၣ်ဒီး မ့ၢ်ယကဘၣ်ပာ်ဖျါဃုာ်လၢအမဲာ်ဧါ, မ့ၢ်ယဘၣ်တပာ်ဖျါဘၣ် တယၤတဘၣ်ယဘၣ်ယနၢ်ဂ့ၤ အဝဲဒၣ် ယဆိကမိၣ်လၢယၤတဂၤန့ၣ် မ့ၢ်ပာ်ဖျါလၢအမဲာ်သၣ်ဒီး ကိညၣ်ဝဲ, မ့ၢ်တပာ်ဖျါမဲာ်ဘၣ်က့ၤလီၤ ခဲကဒီးဃ့ၢ်ပူၤဖျဲးအသးဒီး အဃိန့ၣ် မ့ၢ်ပာ်ဖျါလၢအမဲာ်အီၤ မ့ၢ်က့ၤအီၤဒီး ဘၣ်သ့ၣ်ဘၣ်က့ၤအိၣ်လၢထီၣ်ပူၤဒီး အကစၢ်ဒၣ်ဝဲကဆိကမိၣ်အသး လၢအကျါနာ်က့ဒ်န့ၣ် အဝဲဒၣ် တၢ်လၢ ယတဘၣ်ပာ်ကြၢးပာ်ဖျါဘၣ်ဒီးအိၣ်တဂၤမ့ၢ်နီၤ အဝဲဒၣ်ကဲဝဲဒၣ် အဝဲဒၣ်ပှၤဘၣ်မူဘၣ်ဒါဖဲန့ၣ်တဂၤစ့ၢ်ကီးလီၤ. အဃိန့ၣ် လၢသုးမုၢ်ဒိၣ်တကပၤဒီး မၤဝဲလၢအဂ့ၤကတၢၢ်အကြၢးကတၢၢ် လၢပှၤကလုာ်တၢ်လိၣ်ဘၣ်အဂီၢ် လၢပှၤကလုာ်ကထူၣ်ဖျဲးလၢကုလီၢ်ဒီး ဂုာ်ကျဲးစၢးဝဲမၤဝဲသပှၢ်ကတၢၢ်လံ. ဒီးဒ်ပမ့ၢ်ဝဲဒၣ်ကမျၢၢ်သ့ၣ်တဖၣ် ပဂုာ်ကျဲးစၢးလၢပကျဲပသနၢၣ်ဒၣ်ဝဲ ဃူဃူဖိးဖိး လၢတၢ်ထံၣ်တမံၤဃီ တၢ်သးလီၤပလိာ်မ့ၢ်တဒ်သိးဘၣ်နာ်က့ဒီး အဝဲဒၣ်လၢတၢ်ဖံးတၢ်မၤလၢပပှၤကလုာ်တၢ်လဲၤထီၣ်လဲၤထီအဂီၢ် လၢပပှၤကလုာ်ကန့ၢ်ထံန့ၢ်ကီၢ်အဂီၢ် ပကမၤသကိးလၢအဂ့ၤကတၢၢ် ဃူဃူဖိးဖိး တုၤလၢပတၢ်မၤနၢၤန့ၣ်တစုန့ၣ်လီၤ. အဝဲဒၣ်မ့မ့ၢ်လၢသုးကျိၤခိၣ် 17 အီၤဒီး အဝဲဒၣ်အခိၣ်ဒီးယတတဲအမံၤလၢၤဘၣ်နီၤ အဝဲတၢ်ရ့ဒိၣ်လၢပပာ်ဖျါလၢပမၤနၢၤဒုၣ်ဒါဒီး ပန့ၢ်ဝဲဒၣ်ဒုၣ်ဒါတၢ်စုကဝဲၤဒီးဒုၣ်ဒါ အမံၤအသၣ်လၢပပာ်ဖျါန့ၢ်သုလၢတနံၤညါအံၤ လၢတဆံးတက့ၢ်လၢပှၤကညီဖိသ့ၣ်တဖၣ်ကြၢးသ့ၣ်ညါဝဲမ့ၢ်နီၤ. တၢ်ဒုးဒီးပှၤဒုးအီၤဒီး တမ့ၢ်အယံၤထဲန့ၣ်ဘၣ် တကၠိၢ်ဖိလီၤ. အဝဲဒၣ်ပှၤခးဒုၣ်ဒါဒီး အဃိန့ၣ် ယဆိၣ်ဂ့ၤဘၣ်ပ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢပယိၤဂီၤ လၢတၢ်ပာ်ဖှိၣ်မၤသကိးတၢ်တဘျီညါအံၤ ဒီးမၤန့ၢ်ဝဲဒၣ်ဒုၣ်ဒါ အါအါဂီၢ်ဂီၢ်လၢတဘျီညါအံၤန့ၣ်လီၤ. အဃိန့ၣ် ယဆိၣ်ဂ့ၤပှၤကိးဂၤဒဲး.